Okay, ဒီပုၢ်ဒီဝဲၢ်နီၤ ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါအံၤဒီး ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤလံနီၤ. တၢ်ကစီၣ်ဒီး အိၣ်ဝဲတနံၤညါကလုာ်ကလုာ်လီၤ. သနာ်က့ဒီးလၢတၢ်ကစီၣ်ဖဲပတဲခဲအံၤဆၢကတီၢ်ဒၣ်လဲာ် အဖၢမုၢ်ခဲခဲဒၣ်လဲာ်န့ၣ် တၢ်ကဲထီၣ်သးလၢကီၢ်ပူၤ ဒိၣ်ထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤနီၤ. ဒီးတၢ်ဂ့ၢ်တၢ်ကျိၤလၢယကတဲပၠးဒီပုၢ်ဒီဝဲၢ်တၢတခါန့ၣ် မ့ၢ်ဝဲဒၣ်ဘၣ်ဃးမဟါကတနံၤ တၢ်ဒုးကဲထီၣ်ဝဲဒၣ်လၢမဲၢ်ကနဲတကပၤ လၢပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤန့ၣ် အဝဲကးထီၣ်ဝဲဒၣ် KNLA ဆ့ကၤ ဒီးဟဲထီၣ်ခးဝဲဒၣ် အဝဲ Cobra သုးကျိၤ သုးကျိၤခံလၢ ဗံနိးတပၤမ့ၢ်နီၤ, PDF ဗံနိးတီခိၣ်ရိၣ်မဲဝဲလၢတပၤန့ၣ် တဲဝဲဒ်န့ၣ်. ဒီးတၢ်ဒုးကဲထီၣ်ဖဲဖဲန့ၣ်ဒီး သုးမီၤစိရိၤန့ၣ် အပှၤန့ၣ်လီၤဝဲခံဂၤဒီး တၢ်မၤန့ၢ်ဝဲ ကျိမီထးတခိၣ် အ့ခံတခိၣ်တၢ်ဂ့ၢ်, ဒီးတၢ်ဂ့ၢ်ပိာ်ထွဲထီၣ်အသးဒီးတနံၤညါစ့ၢ်ကီးလၢရၤမတံအဝ့ၢ် ဖဲလၢကီၢ်အမဲရကၤအံၤ ဟါလီၤခီ 6 နၣ်ရံၣ်, လၢကညီကီၢ်တကပၤန့ၣ် ကမ့ၢ်ဒၣ်ဂီၤခီ 6 နၣ်ရံၣ် တုၤလၢခဲခဲဒၣ်လဲာ် တၢ်ဒုးစဲးဒိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်အဂ့ၢ်အကျိၤ, ဒီးတၢ်ကစီၣ်ခံဂၤတခါဒ်န့ၣ် တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်လၢတၢ်ဒုးကဲထီၣ်ဝဲဒိၣ်တလၢအဃိသတးဒီး ကဆီမံၤသ့ၣ်တဖၣ်န့ၣ် ဟဲနုာ်လီၤတုၤဝဲဒၣ်လၢမၠၣ်ဝတံၤအဝ့ၢ်ပူၤအိၣ်ဝဲဒၣ်အဂ့ၢ်အကျိၤ တၢ်ဂ့ၢ်တၢ်ကျိၤတၢ်ပိာ်ထွဲသ့ၣ်တဖၣ်န့ၣ်လီၤ. ဒီးပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤတဖၣ်မ့ၢ်နီၤ, ဒီးမ့မ့ၢ်လၢ ဖုမူတူတၢ်ဂ့ၢ်န့ၣ်ဒီး ယထံၣ်လၢတၢ်ဂီၤယဲလီၤ ယတယာ်တဘၣ်အံၤဘၣ်နီၤ, ပှၤနီၢ်သံကွၢ်ယၤ မ့ၢ်အသံယၤ မ့ၢ်အမူဧါ, မ့ၢ်လဲၤတၢ်ဆါဟံၣ်ဧါယဲန့ၣ်မ့ၢ်နီၤ, သနာ်က့ဒီး ဖျါထီၣ်ယဲန့ၣ်ဟီဒီး အဝဲတယာ်တဘၣ်အံၤဘၣ် မ့ၢ် အဝဲဘၣ်မနုၤဃိလဲၣ် ဒီပုၢ်ဝဲၢ်တနီၤနီၤန့ၣ် အဝဲထံၣ်ဝဲဒၣ်မ့ၢ်နီၤ, အဝဲလၢယကွဲးလီၤဝဲ pray for ဖုမူတူမ့ၢ်နီၤ, သနာ်က့ဒီးတနီၤနီၤန့ၣ် ဆိကမိၣ်ဝဲဒၣ်အါဂၤမံၤ သနာ်က့တၢ်ခးဒိးသန့ၤထီၣ်သးလၢသုလီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ, လိၣ်လၢသုကစၢ်လီၤ, သုမ့ၢ်ဘၣ်သးဘါထုကဖၣ်လၢအဂ့ၤတသ့ အအၢတသ့လီၤဒီး တၢ်ခွဲးတၢ်ယာ်ဒီးပှၤကိးဂၤဒဲးလီၤမ့ၢ်နီၤ, မ့မ့ၢ်လၢယဲဒီး တမ့ၢ်တၢ်နီတမံၤ အအိၣ်ဒၣ်လၢ အဝဲဒၣ်ခီပညီလၢ ဒ်လဲၣ်ဒ်လဲၣ်အီၤဒီး အဝဲပတယာ်ဘၣ်လီၤမ့ၢ်နီၤ, ပှၤလၢအဲၣ်အီၤအိၣ်ဒီးပှၤလၢတအဲၣ်အီၤဘၣ်အိၣ်လီၤ. ဘၣ်မနုၤအဃိလၢတၢ်ဂ့ၢ်ဝဲန့ၣ် မနုၤလဲၣ်အဖီခိၣ်လဲၣ်န့ၣ်ဒီး ခီဖျိလၢ တၢ်မၤလၢအမၤတ့ၢ်ဝဲသ့ၣ်တဖၣ်ဒီး အက့ၢ်အဂီၤမၤသးဒ်လဲၣ်ဒီး ပှၤကသ့ၣ်ညါထွဲကိးဂၤဒဲးလီၤမ့ၢ်နီၤ. တၢ်အိၣ်သးအဃိဒီး လၢအပူၤကွံာ်ဒီး မ့ၢ်ပှၤလၢကနးတဂၤယဲ, သနာ်က့ဒီး တုၤလၢအကျိၤ အဝဲ တလၢထီၣ်က့ၤဒီး အတၢ်အိၣ်သးဒီး တဘၣ်ဘျိးဘၣ်ဒါလၢၤဘၣ်အဖီခိၣ်ဒီး အတၢ်အိၣ်သးဒီးကစၢ်လီၤမ့ၢ်နီၤ. တၢ်တခါန့ၣ်အီၤဒုဒီး အဝဲ တမ့ၢ်လၢ အဝဲအီၣ်ပသးကညီၤ ဖုမူတူယဲ ပသးကညီၤ အဝဲကဒီးလဲၤသးယဲန့ၣ်အီၤဒုဒီး ပပာ်ဖျါထီၣ် ကန့ၣ်ဒုတမ့ၢ်ဘၣ် အိၣ်ဒၣ်လၢ တၢ်အိၣ်သးအဖီခိၣ်ဒီး ဟ့ၣ်တၢ်ခွဲးတၢ်ယာ်လၢပှၤကိးဂၤဒဲးလီၤမ့ၢ်နီၤ. ပှၤလၢအဲၣ်အီၤကွံအီၤဒီးကဘါထုကဖၣ်ဝဲလၢအဂ့ၤ, ဒီးပှၤလၢတသူၣ်မံသးမုာ်အီၤဘၣ်ကအိၣ်ယံၤမ့ၢ်နီၤ. မ့မ့ၢ်လၢယဲဒု တၢ်ဒူၣ်တၢ်ဆၢဒီးပှၤဂၤတအိၣ်နီတဂၤဘၣ်, ယတဲတၢ်လိၤလိၤလီၤ. တၢ်ဒူၣ်တၢ်ဆၢတအိၣ်ဒီးပှၤတဂၤနီတဂၤဘၣ်. သနာ်က့ တၢ်တခါန့ၣ် အဘၣ်တဘၣ်အီၤဒုန့ၣ် ကြၢးလၢပဘၣ်ဆၢတဲာ်ပဲာ်ထံနီၤဖးဒီး တၢ်ခွဲးတၢ်ယာ်အိၣ်လီၤမ့ၢ်နီၤ. Okay, ဒ်လဲၣ်ဒ်လဲၣ်အီၤဒီး အဝဲတၢ်ဂ့ၢ်ခါန့ၣ်အီၤဒု မ့ၢ်အဝဲဆိးက့ဧါ မ့ၢ်အဝဲသံဧါဒီး ယတယာ်လီၤတံၢ်တသ့ဘၣ်, ယတဒိးန့ၢ်ဘၣ်တၢ်ကစီၣ်အံၤဘၣ်မ့ၢ်နီၤ. သနာ်က့ထံၣ်လၢဒီပုၢ်ဒီဝဲၢ်ဆှၢန့ၢ်ဝဲတၢ်ဂီၤဒ်န့ၣ်ဒီး ယပာ်အီၤဒ်န့ၣ်လီၤ. မ့မ့ၢ်လၢကီၢ်ဒီးကိၣ်တလိၣ်န့ၣ်ဒု ပာ်ဖျါဒီးအဝဲ က့နၢလုၢ်ဖိခါန့ၣ်အီၤဒုဒီး အဝဲန့ၣ်မ့ၢ်ဒၣ်တၢ်လၢယမၤကလံၤလီၤမ့ၢ်နီၤ. သနာ်က့ဒီးပှၤလၢကွၢ်တမုာ်ဘၣ်တဖၣ်ဒီးအဂီၢ်ဒီး တၢ်ဘျုးစ့ၢ်ကီးလီၤ. ပှၤလၢကွၢ်မုာ်တဖၣ်ဒီးတၢ်ဘျုးစ့ၢ်ကီးလီၤ. ယတသူၣ်ဟ့သးဟ့သုနီတဂၤဘၣ်မ့ၢ်နီၤ. ဒ်လဲၣ်ဒ်လဲၣ်ဒီး အိၣ်လၢသုသူၣ်ကံၢ်သးလဲအဖီခိၣ်ခဲလၢာ်လီၤ တၢ်ဂ့ၢ်န့ၣ်. Okay, ပကလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤမ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုန့ၣ် အရ့ဒိၣ်ခဲကဲအီၤဒုန့ၣ် တၢ်လၢကဲထီၣ်သးလၢတၢ်ဒုးတၢ်အိၣ်သးလၢကညီကီၢ်တပၤမ့ၢ်နီၤ. ဒီးဘၣ်တၢ်ကွဲးလီၤဝဲတၢ်ကစီၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤစ့ၢ်ကီးဝဲဒၣ်လၢ KIC page မ့ၢ်ဂ့ၤ, ဒီးအဝဲဒၣ်တၢ်ကစီၣ်လၢဝဲၤကျိၤသဒ့လၢအဂၤ လၢပယီၤတၢ်ကစီၣ်သန့သ့ၣ်တဖၣ်ဒီးအိၣ်ဝဲစ့ၢ်ကီး. ဒီးတၢ်ကစီၣ်ဝဲအံၤန့ၣ် ဟံးဝဲလိၤလိၤန့ၢ်ဝဲဒၣ်လၢ အဝဲဒၣ်မ့ၢ်ဝဲဒၣ် ဧရာဝတီ တၢ်ကွဲးဒီးအဝဲဒၣ် အဝဲခ့သ့ၣ် ဒီးသံလွံၢ်ခၣ်အတၢ်ကွဲးသ့ၣ်တဖၣ်မ့ၢ်နီၤ. တၢ်ကစီၣ်တၢတခါန့ၣ် ကွဲးလီၤဝဲဒၣ်ဒ်အံၤမ့ၢ်နီၤ, လါအ့ဖြ့ၣ် 18 သီ 2023 နံၣ်, သနာ်က့မ့မ့ၢ်လၢကီၢ်အမဲရကၤအံၤ လါအ့ဖြ့ၣ် 18 သီ 2023 လၢကညီကီၢ်တကပၤန့ၣ် ခီဃီၤဝဲဆူ 19 သီနံၤဂီၤခီလံမ့ၢ်နီၤ. ဒီးခဲအံၤလၢကီၢ်မုၢ်နုာ်တကပၤ မုၢ်ဟါလီၤန့ၣ်လီၤနီၤ. သုးမီၤစိရိၤနီၤ ကးထီၣ်ဝဲဒၣ် KNLA ကူကၤဒီး ဟဲထီၣ်ခးဝဲ KNLA Cobra သုးကျိၤခံ အဝဲ ဗံနိသုးကျိၤအဃိ ဘၣ်တၢ်ခီၣ်ဆၢဒုးအီၤဒီး သုးမီၤစိရိၤသံဝဲဒၣ်ခံဂၤ, သုးမီၤစိရိၤသံဝဲဒၣ်ခံဂၤ တၢ်မၤန့ၢ်ဃုာ်ဒီးစုကဝဲၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢယတဲလီၤလၢတၢ်ကစီၣ်အဖီခိၣ်ဝဲအံၤန့ၣ် ဒီပုၢ်ဒီဝဲၢ် ဒ်တၢ်ကွဲးလၢလံာ်အိၣ်ဝဲဒ်အသိးစ့ၢ်ကီးဒီး ယတဲဒ်တၢ်ကွဲးလၢလံာ်အိၣ်ဝဲအသိးစ့ၢ်ကီးလီၤမ့ၢ်နီၤ. အဝဲတမ့ၢ်လၢ ယကတဲတခီတၢၤတၢ် ယကဒ်န့ၣ်ဘၣ်, တၢ်ကွဲးမ့ၢ်အိၣ်ဒ်န့ၣ်ဒီး ယကွဲး ယတဲဒ်တၢ်ကွဲးလီၤမ့ၢ်နီၤ. တၢ်လၢကလဲၤသးလၢကဘၣ်ဘျိးဘၣ်ဒါဒီပုၢ်ဒီဝဲၢ်ကသ့ၣ်ညါထွဲန့ၣ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ ရၤမတံဟီၣ်ကဝီၤပူၤ, ရၤမတံဟီၣ်ကဝီၤပူၤ မၠၣ်ဝတံၤဝ့ၢ်ဒီးပှၤသ့ၣ်ညါကိးဂၤဒဲးလီၤမ့ၢ်နီၤ. မၠၣ်ဝတံၤဝ့ၢ်အတၢ်လီၢ်တၢ်ပၢဖဲတၢ်ပၢဝဲန့ၣ်မ့ၢ်နီၤ. သုးမီၤစိရိၤအသုးနီၤ သုးမီၤစိရိၤအသုးကျိၤလၢ ဟဲထီၣ်တဖၣ် ကူကၤဝဲဒၣ် KNLA ကူကၤ ဖံဘၣ်ခိၣ်တၢ်ပနီၣ်ဒီး ဟဲထီၣ်ဝဲဒၣ်ဖဲ အဝဲလါအ့ဖြ့ၣ် 18 သီ 2023 ဂီၤခီ 6 နၣ်ရံၣ်အဆၢကတီၢ် ဘၣ်သဂၢၢ်ခးလိာ်သးဒီး တဲဝဲဒၣ် KNLA သုးက့ 6 သုးရ့ၣ် 27 စုဒုၣ်စုတီၤဖီလာ် Cobra သုးကျိၤ ဒီးအဝဲဒၣ် KTLA သုးကျိၤလၢဟဲပာ်ဖှိၣ်မၤသကိးတၢ် လၢကဲထီၣ် ဗံနိသုးကျိၤ လၢဘၣ်တၢ်ဒုးကဲထီၣ်က့ၤလၢ Cobra သုးကျိၤခံ ဒီးဗံနိ PDF သုးကျိၤအံၤအဃိ သုးမီၤစိရိၤတကပၤ အိၣ်တီၢ်သံဝဲဒၣ်ဝဲခံဂၤမ့ၢ်နီၤ, ခံဂၤဒီး တၢ်မၤန့ၢ်ဝဲဒၣ် 40 မမ တခိၣ်ဒီး AK-47 တခိၣ်န့ၣ်လီၤ တဲဝဲဒၣ်. KTLA ဗံနိၣ်သုးကျိၤအံၤ ဖဲလါအ့ဖြ့ၣ် 6 သီ 2023 ဟဲနုာ်လီၤပာ်ဖှိၣ်မၤသကိးက့ၤတၢ်ဒီး KNLA Cobra သုးကျိၤဒီး ဘၣ်တၢ်ဒုးအိၣ်ထီၣ်က့ၤဝဲ ဘၣ်တၢ်ဒုးကဲထီၣ်က့ၤဝဲလၢ Cobra သုးကျိၤ ဒီး Cobra သုးကျိၤတပၤ နီၤဖးလီၤက့ၤဝဲသုးကျိၤခံဘိ ဒီးအမ့ၢ်ဝဲသုးကျိၤတၢဒီးသုးကျိၤခံန့ၣ်လီၤ. အဝဲန့ၣ်သုးနၢ်ပၢၢ်ကဆှၢလီၤမ့ၢ်နီၤ. ဘၣ်ဃးတၢ်ဂ့ၢ်ဝဲအံၤန့ၣ် ဗံနိၣ် PDF သုးကျိၤတဖၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်လီၤ. ခီပညီမဟါကတနံၤန့ၣ် တၢ်ဒုးဆူၣ်ဖဲဖဲန့ၣ် ဝၤခးဖဲန့ၣ် ဒီး မီၤစိရိၤအသုးအီၤဒ်န့ၣ် ယဆိကမိၣ်န့ၣ် တၢ်လၢဒုၣ်ဒါအပှၤန့ၣ် အဝဲသ့ၣ်န့ၣ် ခဲခဲန့ၣ် အတရံးဒၣ်လၢ social media တကပၤသ့. ဘၣ်မနုၤအဃိလဲၣ်နီၤ ခီဖျိလၢတၢ်ဂ့ၢ်တၢ်ဘံဘူအိၣ်ထီၣ်ဝဲဒၣ်လၢ KNLA သုးတနီၤလၢမဟါတဟါ တၢ်အိၣ်သးအဖီခိၣ် ဒီးဒ်သိးတၢ်ထံၣ်ကမၣ်ခါဆူညါကအိၣ်ထီၣ်ဒိၣ်ထီၣ်မုၢ်ထီၣ်ဝဲဒၣ်လၢပှၤကညီဖီၣ်စုကဝဲၤကဒဲဒဲအဖီခိၣ်န့ၣ် အဝဲသ့ၣ်စ့ၢ်ကီးသူဝဲဒၣ်တၢ်ဂ့ၢ်ဝဲလၢအပူၤကွံာ်စ့ၢ်ကီးဒ်န့ၣ်အသိးစ့ၢ်ကီးလီၤ. ကူကၤထီၣ်ဝဲ DKBA ကူကၤဒီး လဲၤထီၣ်ခးဝဲဒၣ် အဝဲလဲၤထီၣ်ခးဝဲဒၣ် အဝဲဒၣ်ခံကယၤတၢတၢ်လီၢ်လၢသုးက့ဃုတပၤ ဒီး KTLA သုးဝဲၤလီၢ်ဖဲဖဲန့ၣ်သ့ၣ်တဖၣ်စ့ၢ်ကီး ဒီးဃုဝဲလၢသဝီပူၤ ဒ်သိးကမျၢၢ်သ့ၣ်တဖၣ်ကထံၣ်ဖျါဝဲလၢအဝဲသ့ၣ် ကမ့ၢ် DKBA အဂီၢ်န့ၣ် အဝဲသ့ၣ်ဃုထီၣ်ဝဲကျဲ ဒ်န့ၣ်အိၣ်ဝဲအသိးစ့ၢ်ကီး အခဲအံၤစ့ၢ်ကီးန့ၣ် ဃုထီၣ်ဝဲဒၣ် လၢတၢ်အိၣ်သးဘံဘူစးသၢအဖၢမုၢ်အဆၢကတီၢ်ခဲအံၤဒီး တၢ်လဲၤသးလၢ social media အဖီခိၣ်မ့ၢ်ဂ့ၤန့ၣ် အဝဲသ့ၣ်န့ၣ် ဟံးဝဲတၢ်ခွဲးတၢ်ယာ်ဒီး အဝဲသ့ၣ် သူဝဲဒၣ်ကျဲသနူဒံး ဘၣ်ဆၣ်သနာ်က့တဘံၣ်တဘၢဘၣ်မ့ၢ်နီၤ. အဝဲန့ၣ်သုးမီၤစိရိၤတကပၤန့ၣ်လီၤ. ဒီး တၢ်ဂ့ၢ်တၢ်ပိာ်ထွဲန့ၣ်ဒ်အံၤနီၤ ဒီးတဂီၤညါအံၤစ့ၢ်ကီးလၢကညီကီၢ် အဝဲကညီကီၢ် ဒီးလါအ့ဖြ့ၣ် 19 သီ 2023 နံၣ် လၢကညီကီၢ်တကပၤနီၤ လၢအဝဲ 23 နံၣ် မုၢ်နၤ လၢကညီကီၢ်တကပၤဒီးကမ့ၢ်ဝဲဒၣ်မုၢ်ဝါထီၣ်မ့ၢ်နီၤ ဒီးလၢန့ၣ် 19 သီ မုၢ်ဝါထီၣ် ဒီးတၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် လၢရၤမတံ ဟီၣ်ကဝီၤပူၤဖဲ 19 သီ 2023 ဂီၤခီ 6 နၣ်ရံၣ်တခီဒီး 7 နၣ်ရံၣ်ဆၢကတီၢ်ခဲခဲအံၤစ့ၢ်ကီးန့ၣ်လီၤ. ကဲတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် ရၤမတံဟီၣ်ကဝီၤပူၤခဲခဲအံၤန့ၣ် ကျိဖးဒိၣ်ကျိဖိသ့ၣ်တဖၣ်သီၣ်ဝဲဒၣ်ဂီၢ်မုၢ်ဂီၢ်ပၤ ဒီးလၢတၢ်ဂ့ၢ်ဝဲအံၤအဖီခိၣ်တကးဘၣ်အမဲာ်ညါန့ၣ် ကမျၢၢ်လၢအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်သ့ၣ်ညါထွဲဝဲတၢ်ဂ့ၢ်တၢ်ကျိၤဒီး ဒီးပှၤလၢအအိၣ်လၢကီၢ်ကၠီၣ်တဲၣ်ပူၤဝ့ၢ်မဲၢ်စီး အဝဲလၢအအိၣ်ဘူးဒီးသူမွဲကၢၢ်ခိၣ်သ့ၣ်တဖၣ်န့ၣ် နၢ်ဟူစ့ၢ်ကီးဝဲကျိဖးဒိၣ်ကလုၢ်သီၣ်ဝဲတုၤခဲအံၤအဆၢတတဲာ်ဝဲဒံးဘၣ်အမဲာ်ညါန့ၣ်လီၤ. ဒီးခဲအံၤနီၤ သုးပာ်ဖှိၣ် တၢ်ဒုးလၢကဲထီၣ်ဘျီဝဲအံၤန့ၣ် တၢ်သ့ၣ်ညါလၢအမ့ၢ်ဝဲဒၣ် BGF သုးပာ်ဖှိၣ်ဒီးသုးမီၤစိရိၤတပၤ ဒီးလၢဝဲတပၤန့ၣ်မ့ၢ်ဝဲဒၣ် PDF KNLA သုးပာ်ဖှိၣ်တကပၤ တၢ်ဒုးကဲထီၣ်ဝဲဒၣ်ဒီး BGF အဘၢၣ်စၢၤဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်တၢ်ဂ့ၢ်န့ၣ်ကွဲးတုၤန့ၣ် ဒီးတၢ်ကစီၣ်လၢအဝဲတခါန့ၣ် ဘၣ်ထွဲဝဲလၢကဆီတၢ်ဂ့ၢ်မ့ၢ်နီၤ. ကဆီတၢ်ဂ့ၢ်ခါဒ်န့ၣ်ဒ်အံၤမ့ၢ်နီၤ တၢ်ကွဲးဝဲန့ၣ်ဟဲဝဲလိၤလိၤလၢသးလွံၢ်ခါမ့ၢ်နီၤ ကွဲးလီၤဝဲဒၣ်ဖဲလါအ့ဖြ့ၣ် 18 သီ 2023 နံၣ် ခီဖျိတၢ်ဒုးအဃိ ကညီ ခီဖျိ sorry ခီဖျိတၢ်ဒုးအဃိ အဝဲကဆီတဖၣ်ပျံၤတၢ်ဒီးဟဲနုာ်လီၤအိၣ်လၢဝ့ၢ်ပူၤ တဲဝဲဒၣ် ဟဲနုာ်လီၤစံၣ်တုၤလၢဝ့ၢ်ပူၤ တဲဝဲဒၣ် ကညီကီၢ်ကီၢ်သူလ့ၤတၢ်ပၢဟီၣ်ကဝီၤ ရၤမတံဝ့ၢ်အကပၤ တီၤစၣ်အခီပညီန့ၣ် တၢ်လူၢ်တၢ်တြီၤ ဖဲန့ၣ်မ့ၢ်နီၤ တၢ်လူၢ်တၢ်တြီၤလၢအိၣ်ဘူးဒီးရၤမတံ တီနီၢ်လူၢ်တဖၣ်မ့ၢ်နီၤ တၢ်လူၢ်အကျါ ကဆီတဖၣ်ဟဲနုာ်လီၤဝဲဒၣ်လၢရၤမတံဝ့ၢ်ပူၤန့ၣ်လီၤ. ဝ့ၢ်ပှၤဟီၣ်ကဝီၤဖိတဖၣ်နီၤ ပှၤလၢဝ့ၢ်ပူၤ ပှၤဟီၣ်ကဝီၤဖိတဖၣ်စံးဝဲစ့ၢ်ကီးန့ၣ်လီၤ. ဖဲမဟါကတနံၤ ရၤမတံဝ့ၢ်ကဝီၤဒ့လွံၢ် အံသးယၤ သိလ့ၣ်အကျဲမုၢ်ခိၣ်ကျဲနီၣ်ဂံၢ်ဃုအကပၤန့ၣ် ပှၤကမျၢၢ်ဟံၣ်တဖၣ်အကရၢၢ်ပူၤ ကဆီခံဒု ကဘၣ်ဝဲဒၣ်ဖဲအပှၢ်ထီၣ်လံမ့ၢ်နီၤ အပှၢ်ထီၣ် ဒီးအမဲသ့ၣ်တဖၣ်စွဲးလီၤလံ ဒီးကဆီခံဒုအံၤ တၢ်တယာ်ဝဲလၢ အဝဲအသးနံၣ်ကအိၣ်ဝဲဒၣ်40 နံၣ်နီၤ ဒီးသဝီဖိတဖၣ်နီၤဟးထီၣ်က့ၤဝဲအဝဲသ့ၣ်အီၤန့ၣ်လီၤ. ကဆီဖၣ်န့ၣ် ပှၤကွၢ် ခီပညီန့ၣ် ပှၤအိၣ်ဖဲန့ၣ် ဒီးပှၤတယာ်ဝဲဒၣ်ကဆီဝဲန့ၣ် ဖးဖှီၣ်လံမ့ၢ်နီၤ သးနံၣ်ကအိၣ်40 လံမ့ၢ်ကဆီဝဲ ပှၤလၢကွၢ်လံၤကွၢ်လီၤကဆီသ့ၣ်တဖၣ်မ့ၢ်နီၤ ဒီးအဝဲသ့ၣ်ဂုာ်ကျဲးစၢးနီၤဟးထီၣ်ဝဲန့ၣ်လီၤ. ပှၤကွၢ်ကဆီတဖၣ်လၢမ့ၢ်ဝဲကဆီကွၢ်ထူလံၤ ပှၤလၢနၢ်ပၢၢ်ကဆီဂ့ၢ်တဖၣ်ဂုာ်ကျဲးစၢး အဝဲဂုာ်ကျဲးစၢးဟဲနီၤဟးထီၣ်ဒီးလူၤ နီၤဟးထီၣ် အဝဲ လၢကျဲဘိဘိနီၤ ဘၣ်ဆၣ်သနာ်က့တန့ၢ်ဘၣ် ဒီးလၢခံကတၢၢ်န့ၣ် တဲဝဲဒၣ် သဝီဖိ အဝဲသဝီဖိတဖၣ်န့ၣ်မ့ၢ်နီၤ ဒိဝဲဒၣ်ထးဝါဒၢ ဒိသီၣ်ဝဲဒၣ်ထးဝါဒၢတဖၣ် ဒီးလူၤကိးပသူ ဒီးလူၤတီၢ်ဖှိၣ်ဝဲလၢထးဝါဒၢ လူၤတီၢ်သီၣ်ဝဲဒ်န့ၣ်အဃိ ပှၤလူၤတီၢ်ထးဝါဒၢ ဒီဒူၣ်ဒီထၢဒီးကဆီခံဒုန့ၣ် တဲဝဲဒၣ် ဟးထီၣ်က့ၤလၢသဝီချၢလၢဝ့ၢ်ချၢဒီး က့ၤနုာ်လီၤက့ၤဆူပှၢ်လၢ်ကျါန့ၣ်လီၤ. ခီဖျိသဝီဖိတဖၣ် အဝဲ တီၢ်သီၣ်ပျံၤတၢ်အဃိ ဖဲမုၢ်နၤယိၤ12 နၣ်ရံၣ်အဆၢကတီၢ် ကဆီဟးထီၣ်ဝဲလၢသဝီပူၤန့ၣ်လီၤ. ခီပညီကဆီန့ၣ်နုာ်လီၤဝဲ လၢမုၢ်ဟါလီၤအဆၢကတီၢ် ကဘၣ်ဖဲမုၢ်ဃ့ၢ်လီၤ ဒီးလၢမုၢ်နၤခီဖးဖီမုၢ်မးန့ၣ် ဟးထီၣ်က့ၤမ့ၢ်နီၤ ကဆီခံဒုန့ၣ် ပျံၤတၢ်ယဲနီၤ အဝဲသ့ၣ် အဝဲတီၢ်ပျံၤတီၢ်ဖုးလၢထးဝါဒၢဒ်န့ၣ်ဒီး တဲဝဲဒၣ်ကဆီခံဒုန့ၣ် ဟးထီၣ်က့ၤဝဲဒၣ်န့ၣ်လီၤ. ဖဲန့ၣ် သဝီဖိလၢအိၣ်ဖဲရၤမတံဝ့ၢ်တဂၤန့ၣ် အဝဲတဲဖျါထီၣ်ဝဲန့ၣ်လီၤ. အဝဲကညီကီၢ်ကီၢ်သူလ့ၤတၢ်ပၢဟီၣ်ကဝီၤနီၤ တီနီၢ်ကစၢၢ်ပျိၢ်တၢ်လီၢ်တဖၣ်ဒ်အမ့ၢ် ကွ့ကလ့သဝီဒီး ကၠီၣ်နါအံၤ ကိးဝဲဒၣ်လၢ ကၠီၣ်ဝါ တၢ်လူၢ်ခီၣ်ထံးအကပိာ်ကပၤတဖၣ်န့ၣ် ကစီၤတဖၣ်အီၣ်ဝဲဒၣ်မီအလီၢ်အိၣ်ဝဲနီၤ, ခီပညီန့ၣ် ဟးအီၣ်မီမး ကဆီန့ၣ် ပှၤမၤန့ၢ်ဝဲမီ တၢ်လီၢ်တၢ်ကျဲလၢပှၤပာ်လီၤမီမးနီၤ, ကဒီးအံသၣ်သဲး ပှၤစုၣ်အဝဲန့ၣ် ပှၤသ့ၣ်ညါဝဲလၢအီၣ်ဝဲဒၣ်အိၣ်ကဆီမံၤအိၣ်မးနီၤ, ဒီး ဆၢကတီၢ်ခဲအံၤ တီနီၢ်ကဝီၤ တၢ်လီၢ်အါတီၤ အဝဲအဘူးဒီးရၤမတံဝ့ၢ်နီၤ, တၢ်လီၢ်လၢအဘူးရၤမတံဝ့ၢ်ဟီၣ်ကဝီၤတဖၣ် တၢ်ဒုးဆူၣ်ထီၣ်ဒီးတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်ကိးမုၢ်နံၤဒဲးဒီး တၢ်ခးလိာ်သး ကျိဖးဒိၣ်ကျိဖိသ့ၣ်တဖၣ်လီၤတဲာ်သီၣ်ဝဲဒိၣ်ဒိၣ်မုၢ်မုၢ်အဃိ တၢ်ဆၣ်ဖိကီၢ်ဖိတနီၤလၢအဒူအကိးဒ်အံၤသ့ၣ်တဖၣ် အဝဲသ့ၣ်ပျံၤတၢ်ဒီးဟးဃ့ၢ်ကြီဝဲဒီးတုၤဝဲဆူခူပူၤအိၣ်ဝဲဒၣ်န့ၣ် ဖဲပှၤအဖဲန့ၣ် ဘၣ်ဃးဝဲဒၣ်ဒီးပှၤလၢအကွၢ်ကစီၤနီၤ, ပှၤလၢသ့ၣ်ညါဝဲကဆီတၢ်အိၣ်သးတဂၤ ကဆီကွၢ်လီၢ်လံၤတဂၤစံးဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. ဖဲအပူၤကွံာ် အဝဲတသီ ဖဲအပူၤကွံာ်တသီမ့ၢ်နီၤ သုးမီၤစိရိၤတဖၣ် တၢ်ဒုးကဲထီၣ်ဒီး KNLA သုးပာ်ဖှိၣ်အဘၢၣ်စၢၤအခါ တဲဝဲဒၣ်ခးလီၤဝဲကျိဖးဒိၣ် ဖဲကွ့ကလ့သဝီ ဒီးကျိဖးဒိၣ်ချံလီၤတဲာ်ဝဲသီၣ်ဒီဒူၣ်ဒီထၢဒိၣ်ဒိၣ်မုၢ်မုၢ်အဃိ ဒီးတၢ်လီၢ်ဟီၣ်ကဝီၤဖဲန့ၣ် တၢ်သ့ၣ်ညါဝဲလၢကဆီမံၤအိၣ်ဝဲဒီး ကဆီလၢအဟဲတုၤဃီၤဆူ ဝ့ၢ်ပူၤတဖၣ်အံၤမ့ၢ်ဝဲဒၣ်ကဆီမံၤအဃိ ကွ့ကလ့သဝီပှၤဘၣ်မူဘၣ်ဒါတဖၣ်ဟ့ၣ်ပလီၢ်ဝဲလၢသဝီဖိတဖၣ်ကပလီၢ်သးစ့ၢ်ကီးန့ၣ်လီၤ. ကဆီအံၤမ့ၢ်ကဆီလၢအမံၤအဃိဒူမးန့ၣ်လီၤ တဲဝဲဒၣ် ဒီးကဆီခံဒုအံၤ တမ့ၢ်ပှၤတၢ်နီတဂၤဘၣ်, မ့ၢ်ဝဲဒၣ်ကဆီမံၤလီၤတံၢ်လီၤ. ဟဲနုာ်လီၤလၢသဝီပူၤအခါဒူမး ကဆီကွါထူလံၤတဖၣ် အါတက့ၢ်ဖဲန့ၣ်မ့ၢ်ဝဲဒၣ်ကညီ ဒီး အဝဲကညီ ဒီးအဝဲဒၣ် အါတက့ၢ်ပှၤအိၣ်လၢကညီကီၢ်စဲၣ်ပူၤသ့ၣ်တဖၣ်န့ၣ် သိၣ်လိတ့ၢ်ဝဲဒၣ်ကဆီသ့ၣ်တဖၣ်လၢကညီကျိာ်နီၤ, ခီပညီကဆီဒ်ပှၤမၤလိဘၣ်ဝဲဒီး ဒ်သိးပှၤတဲကနၢ်ပၢၢ်အိၣ်လီၤမ့ၢ်နီၤ, ကဆီလၢပှၤဘုၣ်ဝဲတဖၣ်န့ၣ် သိၣ်လိတ့ၢ်ဝဲကဆီလၢကညီကျိာ်ဒီး ကိးဃါဝဲလၢကညီကျိာ် ဘၣ်ဆၣ်ကဆီလၢပှၤဘုၣ်ဝဲတဖၣ်န့ၣ် အါတက့ၢ်န့ၣ် နၢ်ပၢၢ်တၢ် ဒီးပှၤနီၤဟးဝၤကိးအမံၤသၣ်သ့ၣ်ညါဝဲ ဒီးအါတက့ၢ်လၢပှၤတဲဘၣ်ညီမ့ၢ်နီၤ, ကဆီလၢဝဲတဖၣ်န့ၣ် သနာ်က့မ့မ့ၢ်လၢကဆီခံဒုအံၤန့ၣ် တၢ်ကိးဃါအီၤ တၢ်တဲအီၤလၢပှၤကညီကျိာ်ဘၣ်ဆၣ်သနာ်က့ ကညီကျိာ်မ့ၢ်နီၤ, ကယံၤစကၤလၢကညီကျိာ်ဘၣ်ဆၣ်သနာ်က့ တဆးထီၣ်နၢ်ဘၣ်, ဒီးပှၤမၤပျံၤမၤဖုးအီၤဘၣ်ဆၣ်သနာ်တပျံၤတၢ်ဘၣ်, ဒီးခီဖျိလၢပှၤ ကဝီၤဃာ်အီၤဒီဒူၣ်ဒီထၢဒီးပှၤဒိသီၣ်ထးဝဲဒၢဒ်န့ၣ်အဃိဒီးပျံၤတၢ်ဒီးက့ၤထီၣ်ဝဲလီၤ. ဒီးကဆီကွါသ့ၣ်တဖၣ်တဲစ့ၢ်ကီးဝဲဒၣ်နီၤ, အနၢ်ကုစ့ၢ်ကီး တၢ်ကွၢ်အီၤဒီး ထးကွၢ်ခွဲးကၠီၤလီၢ်တအိၣ်ဘၣ်, အပျိၢ်ခိၣ်စ့ၢ်ကီးဂီၤကၢ်လီၢ်တအိၣ်ဘၣ်, ဒီးအခီၣ်စ့ၢ်ကီးန့ၣ် ပျံၤထးလီၢ်တအိၣ်ဘၣ်, ဒီးအဝဲအမဲာ်န့ၣ်ဖုၣ်ဝဲနီၤ, ကဆီမံၤန့ၣ် ပှၤလၢထံၣ်ဘၣ်ဒီးကသ့ၣ်ညါသ့နီၤ, တၢ်လၢကဆီမံၤန့ၣ် အမဲာ်ဖုၣ်မး တဲဝဲဒ်န့ၣ်မး, အမဲာ်န့ၣ်ဖုၣ်ဝဲစ့ၢ်ကီး ဒီးတၢ်သ့ၣ်ညါဝဲလၢ ကဆီဝဲအံၤမ့ၢ်ဝဲဒၣ်ကဆီမံၤလီၤတံၢ်န့ၣ်လီၤ. ဒီးထဲန့ၣ်တကးဘၣ်အမဲာ်ညါန့ၣ် တၢ်ဟ့ၣ်ပလီၢ်စ့ၢ်ကီးဝဲသဝီဖိ တၢ်လီၢ်သ့ၣ်တဖၣ်လၢလီၤဆီဒၣ်တၢ်လၢအမ့ၢ်ဝဲဒၣ် ဒ်တၢ်ဒုးကဲထီၣ်ဝဲလၢတီနီၣ်ပျိၢ် တၢ်လီၢ်အါကတီၢ် တၢ်လီၢ်လၢ ကီးတရံးမ့ၢ်ဂ့ၤ, ကီးတရံးတၢ်လီၢ်မ့ၢ်ဂ့ၤ, ရၤမတံဝ့ၢ်ဟီၣ်ကဝီၤမ့ၢ်ဂ့ၤ, သုးက့ယဲၢ်ဖၣ်ပူၣ်ဟီၣ်ကဝီၤသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ကဆီမံၤအိၣ်အလီၢ်ကျဲအဃိ ဒူဖိသဝီဖိလၢ အဃ့ၢ်မှံဟးဖျိးလၢမံၤခိၣ်သလၤကျါသ့ၣ်တဖၣ်န့ၣ် မ်ကပလီၢ်သးလၢဘၣ်ထွဲဘၣ်ဃးဒီးတၢ်ဂ့ၢ်ဝဲအံၤ လၢကဆီမံၤသ့ၣ်တဖၣ်အံၤ မ့ၢ်နုာ်လီၤဘၣ်ဖုးလၢပှၤသိၣ်ဝဲကျါဒ်န့ၣ် မၤဟးဂီၤတၢ်သ့ ဒီးမၤသံဝဲညီသ့အိၣ်ဝဲဒၣ်စ့ၢ်ကီးအဂ့ၢ်အကျိၤန့ၣ်လီၤ. အဃိတၢ်န့ၣ် မ့မ့ၢ်လၢနမ့ၢ်ခးလၢကျိတသံလီၤမ့ၢ်နီၤ, သနာ်က့ဒီး အဝဲမ့မ့ၢ်လၢထံဒိၣ်ကီၢ်လဲၢ်ဒီး အဝဲသ့ၣ်နခးနမ့ၢ်စ့မ့ၢ်နီၤ, ခီပညီပှၤခးဒီး မ့ၢ်စ့ဒီး အဝဲ ပှၤခးဒီး အဝဲကသံၣ်ဒီး အဝဲသးပ့ၤနီၣ်သ့ သနာ်က့ဒီးလၢန့ၣ်အီၤဒီး တၢ်တလၢတပှဲၤဘၣ် သ့ၣ်ညါတၢ်လီၤမ့ၢ်နီၤ, တၢ်အိၣ်သးဒ်န့ၣ်အီၤဒီး အဝဲဆၣ်ဖိကီၢ်ဖိအီၤဒီး အဝဲလၢအကျဲလၢအကစၢ်ဒီး ပှၤနၢ်ပၢၢ်အီၤယဲမ့ၢ်နီၤ. အဃိတၢ်ဒီးမ့ၢ်ဝဲတၢ်ဟ့ၣ်ပလီၢ်စ့ၢ်ကီးကမျၢၢ်မ့ၢ်နီၤ, တနီၤနီၤလၢအဝဲမ့ၢ်တိၢ်ဘၣ်ဖုး လၢတၢ်မံၤလၢ်ဒ်အံၤမ့ၢ်နီၤ, ခီပညီဒ်သိးတၤသူ လၢအဒိၣ်မ့ၢ်ဂ့ၤ, တၤသူမ့ၢ်ဂ့ၤ, တဲတရဲၣ်တၤဃီၤလၢအဒိၣ်အထီမ့ၢ်ဂ့ၤ, ဒီးဘီၣ်သိၣ်မ့ၢ်ဂ့ၤ, တဲတၢ်ဒိမ့ၢ်နီၤ, ကဒီးကဆီမံၤဒ်အံၤမ့ၢ်နီၤ, အဝဲမ့ၢ်တိၢ်ဘၣ်ဖုးလၢပှၤမုၢ်လံၤမုၢ်ပှၢ်အကျါန့ၣ် နမၤတဘၣ်ဘၣ်ဒၣ်န့ၣ် အဝဲလူၤဖးထီနၤသ့သ့မ့ၢ်နီၤ. အဃိတၢ်န့ၣ် မ့ၢ်တၢ်ဟ့ၣ်ပလီၢ်စ့ၢ်ကီးလၢကပလီၢ်သးနီၤ, ဒီးဒူဖိသဝီဖိလၢဃ့ၢ်မှံဟးဖျိးသ့ၣ်တဖၣ်န့ၣ်မ့ၢ်နီၤ. အဃိတၢ်မ့မ့ၢ်လၢ နဟ့ၣ်ကၣ်လၢကျိဒုညီလီၤမ့ၢ်နီၤ, မ့ၢ်တၢ်ကိးဝဲတခါန့ၣ်, သနာ်က့ဒီး ဒ်လဲၣ်ဒ်လဲၣ်အီၤဒီး ကဆီခံဒုန့ၣ် ယကပာ်န့ၢ်သုတၢ်ဂီၤဖဲ screen မဲာ်ညါန့ၣ် သုကနုာ်လီၤဖးဖဲ တၢ်လံၤခါန့ၣ် သုကထံၣ်ဝဲတၢ်ဂ့ၢ်တၢ်ကျိၤဖဲန့ၣ်, ဒီးတၢ်ဂ့ၢ်တၢ်ကျိၤလၢအဝဲတခါန့ၣ် သုကနုာ်လီၤဖးဝဲဒၣ်လၢ လၢပှၤလၢဖးပယီၤဘၣ်သ့ၣ်တဖၣ်န့ၣ် သုကနုာ်လီၤဖးဝဲဒၣ်လၢ အဝဲဒၣ် ရၤမတံတၢ်ဂ့ၢ်တၢ်ကစီၣ် မြဝတီသတင်း သ့ၣ်သ့ၣ်, သနာ်က့န့ၣ် အဝဲ မြဝတီသတင်း န့ၣ် တလီၤတံၢ်ဘၣ်တခါလၢအခဲဝဲဒၣ် ပယီၤထိန်းချုပ်ဝဲဒၣ်မ့ၢ်နီၤ, အဃိန့ၣ် ကွဲးဝဲတၢ်ဂ့ၢ်န့ၣ် အါတက့ၢ်ကွဲးလၢပယီၤသုးအပိုင်းအဃိန့ၣ် တမ့ၢ်တၢ်လၢလီၤတံၢ်ဘၣ်, ဒီးသုနုာ်လီၤဖးလၢ ခေတ်သစ် မ့ၢ်ဂ့ၤ, လၢ တၢ်လံၤခါမ့ၢ်ဂ့ၤ, တဘျီတခီၣ်လၢလၢ Western Press သ့ၣ်တဖၣ်မ့ၢ်ဂ့ၤ, ဒီး VOA BBC တၢ်ကစီၣ်ဖးလီၤတံၢ်ဝဲအဂ့ၢ်အကျိၤန့ၣ်လီၤ. ဒီး Cobra တၢ်ကစီၣ်န့ၣ် ပာ်ဖျါထီၣ်ဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. Okay တၢ်ဘျုးကီးတဲာ်ဒီပုၢ်ဒီဝဲၢ်တဟါညါဒီး တၢ်ကစီၣ်တမ့ၢ်ဒၣ်ထဲလီၤမ့ၢ်နီၤ, မ့ၢ်ဝဲဒၣ်တၢ်ဒုးဒုးဆူၣ်ထီၣ်ဝဲဒၣ်လၢ ရၤမတံဟီၣ်ကဝီၤပူၤတၢ်လီၢ်တၢ်ကျဲသ့ၣ်တဖၣ်, ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲလၢသံလွံၢ်ခါတၢ်ဂ့ၢ်လၢကွဲးလီၤကဆီလၢဟဲနုာ်လီၤလၢရၤမတံဝ့ၢ်ပူၤ လၢဘၣ်တၢ်နီၣ်ဟးထီၣ်ဂ့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ, ဒီးမ့မ့ၢ်တၢ်ဂ့ၢ်တၢ်ကျိၤလၢဘၣ်ဃးလၢ ဖုမူတူတၢ်ဂ့ၢ်ဒီး ယတသ့ၣ်ညါနၢ်ပၢၢ်နီတမံၤဒံးဘၣ်. ခိးကွၢ်လၢတၢ်ကစီၣ်လၢအဝဲၤကျိၤဝဲၤဒ့လၢအဒိၣ်တဖၣ် ဒ်မ့ၢ်ဝဲ KIC တၢ်ကစီၣ်မ့ၢ်ဂ့ၤတၢ်တဖၣ်န့ၣ်ဒီး တၢ်အိၣ်သးမ့ၢ်ဖျါတမံၤမံၤဒီး ကဖျါထီၣ်ဝဲဖဲန့ၣ် အလီၤတံၢ်လီၤဆဲးန့ၣ်လီၤ. Okay ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး နံၤလၢအဂ့ၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢကလဲၤတၢ်ဒီးသုကဖံးမၤသုန့ၣ်မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤ ဒီပုၢ်ဒီဝဲၢ်.